အဝဲဒၣ်ယတဲဒၣ်ထီဘိလီၤ. ယၤန့ၣ် ယတဲဒၣ်ဘၣ်ဃးထံသဘျ့ကီၢ်သဘျ့လီၤ. ဘၣ်ဃးလၢအံၣ်စရ့လးဒီးပျၢ်စတၢ်တၢ်ဂ့ၢ်ခဲအံၤန့ၣ် ယဲဒၣ်န့ၣ် ယကနၣ်ထံထံဘၣ်ဃးလၢထံသဘျ့ကီၢ်သဘျ့အဂ့ၢ်လီၤ. ယတတဲလၢ Palestine န့ၣ်အဂ့ၤ, အံၣ်စရ့လးန့ၣ်အၢ Palestine အဂ့ၤန့ၣ် တၢ်တပၤယတဆိကမိၣ်ဘၣ်. ယဆိကမိၣ်ခဲအံၤလၢအတၢ်မၤန့ၢ်ထံသဘျ့ကီၢ်သဘျ့လီၤ ဆီဒၣ်လၢပျၢ်စတၢ်တၢ်ဂ့ၢ်လီၤ. အဃိန့ၣ်ဒီး ဘၣ်ဃးလၢတၢ်လဲၤဘၣ်ခီဖျိဝဲဒၣ် ဘၣ်ဃးလၢ UN တၢ်သိၣ်တၢ်သီ ဘၣ်ဃးလၢထံဂၤကီၢ်ဂၤတၢ်သိၣ်တၢ်သီသ့ၣ်တဖၣ်န့ၣ်မ့ၢ်နီၤ, အဝဲအံၤဒ်န့ၣ် ယၤန့ၣ် ယကွၢ်လၢတၢ်တပၤန့ၣ်မ့ၢ်နီၤ. အဃိန့ၣ် ပှၤနီၤဒကွၢ်ဝဲဒၣ်လၢတၢ်ဘူၣ်တၢ်ဘါဒီးပာ်ယဲဒီးနီၢ်ကွၢ်ဝဲဒၣ်လၢမနုၤ ယတကွၢ်ဝဲဒၣ်ဘၣ်န့ၣ် ယကွၢ်လၢအတၢ်မၤန့ၢ်ထံသဘျ့ကီၢ်သဘျ့. အဃိန့ၣ် ယတဲထီဘိလီၤလၢ တၢ်လၢနမ့ၢ်လဲၤတုၤလၢ UN တၢ်မ့ၢ်တူၢ်လိာ်န့ၣ်ဘျီန့ၣ် ထံကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒီးတၢ်ခွဲးတၢ်ယာ်လၢ ကတူၢ်လိာ်ကပာ်ပနီၣ်ဝဲထံကီၢ်လၢအဘိးဘၣ်ရၤတၢ်သဘျ့ဒီးဝဲလၢတူၢ်လိာ်ညါလီၤ. ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်ခွဲးတၢ်ယာ် 100% လီၤ. လၢမတဂၤမးလဲၤတဲအါတသ့ဘၣ်. ဒီးတၢ်ကတိၤလၢယတဲသ့ၣ်တဖၣ်အံၤန့ၣ် အဝဲန့ၣ် တဟါညါန့ၣ် ယအဲၣ်ဒိးလၢသုကနၢ်ဟူဘၣ်သးလၢ ကီၢ်အမဲရကၤအနဲၣ်ရွဲၣ်မ့ၢ်နီၤ, ကီၢ်အမဲရကၤနဲၣ်ရွဲၣ်တဲဝဲလၢအထးခိၣ်မ့ၢ်နီၤ. အဃိန့ၣ် တဘျီတခီၣ်အံၤန့ၣ် ယမ့ၢ်တဲဒၣ်န့ၣ် ပှၤဘၣ်သ့ၣ်ပှၤတနာ်ဝဲဒၣ်ဘၣ် ပှၤတဝဲန့ၣ် အဝဲန့ၣ် တဟါညါ ယကအဲၣ်ဒိး သုကနၢ်ဟူဘၣ်သးလၢကီၢ်အမဲရကၤ နဲၣ်ရွဲၣ် တဲဝဲလၢအထးခိၣ်မ့ၢ်နီၤ. အဝဲန့ၣ် ဖဲန့ၣ်ပှၤသံကွၢ်အီၤ တၢ်သံကွၢ်တဖျၢၣ်အဃိန့ၣ် ကနၣ်ပၠး Pathway to that two-state solution that President Biden has talked about. Yeah. By the three nations, European nations recognizing a Palestinian state. Is the U.S. concerned that this is just the tip of the iceberg, that we're now at a point where other nations, over U.S. objections, will recognize Palestine? အဝဲန့ၣ်ပှၤသံကွၢ်ဘၣ်ဃးလၢ Europe သ့ၣ်တဖၣ်န့ၣ် စးထီၣ်ပာ်ပနီၣ်ဃာ်ဝဲဒၣ် ခီမီန့ၣ် Palestine လၢကီၢ်တဘျုးဘ့ၣ်လံအဃိန့ၣ်မ့ၢ်ဒီး တဲဝဲဘၣ်ဃးလၢတၢ်ဂ့ၢ်ဝဲဒီး US ခီဒုးတတူၢ်လိာ်ဝဲဒၣ်ဘၣ် ခီ objection န့ၣ် US objection မ့ၢ်တတူၢ်လိာ်ဝဲဒၣ်ဘၣ် အဝဲဒၣ် အခီမီဒီး အဝဲသံကွၢ်စ့ၢ်ကီးမ့ၢ်ခါဆူညါန့ၣ် မ့ၢ် US ခီန့ၣ် အဝဲဒၣ်အကပာ်ပနီၣ်ဝဲဒၣ် အဝဲ Palestine ယၤမ့ၢ်လီၤန့ၣ် ဘၣ်ဃးလၢတၢ်ပာ်ပနီၣ်ဝဲဒၣ် အဝဲဒၣ် Palestine ဝဲအံၤန့ၣ် လၢ US အဂီၢ်န့ၣ် မ့ၢ် US န့ၣ် တၢ်ဘၣ်ယိၣ်အိၣ်ယၤ တမံၤမံၤယၤမး အဲၣ်ဒိးတဲဝဲတမံၤမံၤယၤ အဝဲန့ၣ် အဝဲစံးဆၢဝဲရှဲရှဲလီၤ အဝဲကနၣ်က့ၤလၢတၢ်စံးဆၢဖီခိၣ်မးနီၤ. Each country is entitled to make its own determination. အဝဲန့ၣ်တကွဲး each country is entitled to make its own determination ဝဲန့ၣ် ကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်ခွဲးတၢ်ယာ်လၢကပာ်ပနီၣ်ဝဲထံကီၢ်တဘ့ၣ်ဂ့ၤတဘ့ၣ်ဂ့ၤလီၤဝဲန့ၣ် each country is entitled to make its own determination အဝဲန့ၣ် ကနၣ်မ့ၢ်ထံဝဲန့ၣ် တၢ်လၢယတဲသ့ၣ်တဖၣ်န့ၣ် သု အဝဲဘၣ်သ့ၣ်သ့ၣ်ပှၤတနီၤ ဆိကမိၣ်လၢယဟးတဲကြီဒၣ် ပှၤထါမ့ၢ်န့ၣ် တဲကြီဒၣ်ယၣ်ယၣ် အဝဲယတတဲကြီဒၣ်ယၣ်ယၣ်ဘၣ် အဝဲန့ၣ် ပှၤကီၢ်ကိးဘ့ၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကပာ်ပနီၣ်ဝဲထံဂၤကီၢ်ဂၤ ထံကီၢ်တဘ့ၣ်တဘ့ၣ်လၢ အဝဲမ့ၢ်အဲၣ်ဒိးပာ်ပနီၣ်န့ၣ် ပာ်ပနီၣ်ဝဲသ့လီၤ အဝဲန့ၣ် လၢကီၢ်အမဲရကၤ ခီမီန့ၣ် နဲၣ်ရွဲၣ် အဝဲန့ၣ် လၢ Obama ဆၢကတီၢ်ခဲအံၤန့ၣ် တဲဝဲလၢမးဝဲ Determinations, but the U.S. position on this is clear. President Biden, as I just said, has been on the နာ်က့န့ၣ် အဝဲတဲဝဲမ့မ့ၢ်လၢ USA အတၢ်ဂ့ၢ်တၢ်ကျိၤဒုး အဝဲအိၣ်တ့ၢ်လီၤတံၢ်လီၤဆဲးလီၤမး ခီမီန့ၣ် အဲၣ်ဒိးတဲဒၣ် အဝဲကပာ်ပနီၣ်ဝဲဒၣ် Palestine ကပာ်ပနီၣ်လီၤ. ဘၣ်ဆၣ်သနာ်က့န့ၣ် ကဘၣ်မ့ၢ်ဝဲဒၣ်လၢတၢ်ဒုးတၢ်ယၤမ့ၢ်ဝံၤမး Hamas န့ၣ်မ့ၢ်ဝံၤမးဒီး Hamas န့ၣ်မ့ၢ်လီၤပှီၤမး မ့ၢ်ဘျီဒုးန့ၣ် အဝဲတဲဝဲဒၣ်လၢခံကတၢၢ်န့ၣ် အဝဲဒၣ် အဆီၣ်ထွဲမးလၢကဘၣ်ကဲထီၣ်ထံကီၢ်ခံဘ့ၣ်မး ကမၤဘၣ်ဒူၣ်န့ၣ်အိၣ်ဃုာ်တသ့ဘၣ်န့ၣ် အဝဲန့ၣ် အမဲရကၤန့ၣ် ဆီၣ်ထွဲဝဲဒၣ်လီၤ. တဲဝဲဒၣ် it has been on the record supporting a two-state solution အဝဲန့ၣ် ကဲထီၣ်ထံကီၢ်ခံဘ့ၣ်လီၤ ကဘၣ်ကဲထီၣ်ထံကီၢ်ဘ့ၣ်န့ၣ် လီၤတံၢ်လီၤ. နာ်က့န့ၣ် အမဲရကၤအီၤဒ်န့ၣ် တပာ်ပနီၣ်ဝဲဒံးဘၣ်ကကဲမးနီၤ. The record supporting a two-state solution. He has been equally emphatic on the record that that two-state solution should be brought about through direct negotiations through the parties, not through unilateral recognition. နာ်က့န့ၣ် အဝဲတဲဝဲတခါလၢ USA န့ၣ် တတူၢ်လိာ်ဝဲယၤလၢၤဘၣ်န့ၣ် ခီမီန့ၣ် ဘၣ်ဃးလၢ US အီၤဒ်န့ၣ် တတူၢ်လိာ်ဝဲဒၣ်ဘၣ် ဘၣ်ဃးလၢ တၢ်မ့ၢ်ပာ်ပနီၣ်တပာ်ယၤန့ၣ်အီၤဒ်န့ၣ် အဝဲတဲ အဲၣ်ဒိးလၢ USA န့ၣ် အဝဲအဲၣ်ဒိးဝဲဒၣ်လၢ Palestine ဒီးအံၣ်စရ့လးန့ၣ် ကဘၣ်ဆ့ၣ်နီၤတဲသကိးဒၣ်မး မ့ၢ်သးလီၤပလီၢ်မးန့ၣ် ကပာ်ပနီၣ်ဝဲယၤန့ၣ်မး နီၢ်ကီၢ်နီၢ်တဲဝဲယၤန့ၣ်မး နာ်က့အီၤဒ်ဒီး အန့ၣ်အီၤဒ်ဒီး အကဲထီၣ်တသးတသ့ဘၣ် လၢထံကီၢ်အါဘ့ၣ်န့ၣ် ထံၣ်ဝဲကဲထီၣ်သးတသ့ဘၣ် ပှၤခံဂၤ ပှၤခံဒူၣ်အံၤန့ၣ် တဂၤဂၤလၢတဆှီဆှီဘၣ် မ့မ့ၢ်တဲဒၣ်ကတိၤလၢအံၣ်စရ့လးဒီးတဆှီအပျံၤဘၣ် Palestine ဒီးတဆှီအပျံၤဘၣ် တဆှီနီတဂၤဘၣ် တဂၤဂၤလၢ တဂၤလၢထုးထုးလီၤ. ပမ့ၢ်တဲလၢတၢ်ကတိၤလၢပှၤခံဂၤအံၤန့ၣ် အတၢ်အဲၣ်တၢ်ကွံလၢအဖၢပူၤတအိၣ်နီတဂၤဘၣ်. အဃိန့ၣ် အံၣ်စရ့လးတၢ်ဂ့ၢ် ဒ်သိး Palestine တၢ်ဂ့ၢ်န့ၣ် Palestine မ့ၢ်ဂဲၤလိာ်ဒၣ်လၢ federal တခါညါ Palestine သံလၢာ်လံကကဲ အဝဲန့ၣ် တဂၤမးလဲၤတိစၢၤမၤစၢၤ ခီဖျိဂဲၤလိာ်ထံသဘျ့ကီၢ်သဘျ့အဃိဒီး ပှၤလဲၤတိစၢၤမၤစၢၤသ့ဒံး အမ့ၢ်ဂဲၤလိာ်ဘၣ်လၢ federal န့ၣ် ကတဲဒၣ် Palestine မ့ၢ်ဂဲၤလိာ်လၢ ယကမၤ federal ဒီးအဝဲအံၣ်စရ့လးလီၤန့ၣ် ခဲခဲ Palestine သံလၢာ်လံ. အဝဲန့ၣ် ဘၣ်သ့ၣ်သ့ၣ်အအိၣ်မူနီတဂၤလီၤ အတအိၣ်နီၢ်ဆိတနီတဂၤလၢၤဘၣ်ခဲခဲန့ၣ် ခီဖျိဂဲၤလိာ်ဝဲလိၤလိၤလၢထံသဘျ့ကီၢ်သဘျ့အဃိဒီး အအိၣ်မူဘၣ်ဒံး ဒီးထံဂၤကီၢ်ဂၤနာ်က့န့ၣ် ထံဂၤကီၢ်ဂၤနာ်က့မၤစၢၤအီၤသ့ဒံး, ဒီးထံဂၤကီၢ်ဂၤနာ်က့န့ၣ် အဆီၣ်ထွဲမၤစၢၤအီၤတဲလဲၣ် ကျဲသ့တဘျုးဘိဒံးမ့ၢ်နီၤ. ခီမီန့ၣ် မ့ၢ်ကးဘၣ်ခဲခဲယသးလၢပှၤပာ်ပနီၣ်ဝဲ Hamas န့ၣ်လၢ terrorist န့ၣ် အဝဲန့ၣ် အမ့ၢ်တဂဲၤလိာ်လၢထံသဘျ့ကီၢ်သဘျ့ဘၣ်န့ၣ် မတဂၤမးတလဲၤထီဘိးတဘူၣ်လၢၤဘၣ်, မတဂၤမးလဲၤမၤတဘိးတဘူၣ်ဘၣ်. ပှၤကိးဂၤဒဲးန့ၣ် ကအိၣ်လၢဃၢၤထံးကွၢ်စူၣ်ဂၤလၢ်လီၤ. ခီဖျိဂဲၤလိာ်တၢ်လၢထံသဘျ့ကီၢ်သဘျ့လိၤလိၤအဃိဒီး အမဲရကၤမ့ၢ်ပာ်ပနီၣ်လၢ terrorist မၤစၢၤက့န့ၣ် ထံဂၤကီၢ်ဂၤအါဘ့ၣ်န့ၣ် တပာ်ပနီၣ်လၢသ့လၢ terrorist ဘၣ်. ထံဂၤလၢပှၤတဒူၣ်ဂဲၤလိာ်တၢ်လၢကန့ၢ်က့ၤထံသဘျ့ကီၢ်သဘျ့အဂီၢ်လီၤမး. ခီမီတၢ်လၢထံသဘျ့ကီၢ်သဘျ့န့ၣ် ယတဲထီဘိလီၤ. ထံကီၢ်ကိးဘ့ၣ်ဒဲးန့ၣ် အတအိၣ်ဖျဲၣ်ထီၣ်လၢ အဝဲဒၣ်တၢ်အဲၣ်တၢ်ကွံဖီခိၣ်ဘၣ်. ထံကီၢ်ကိးဘ့ၣ်ဒဲးန့ၣ် တအိၣ်ဖျဲၣ်ထီၣ်ဝဲဒၣ်လၢတၢ်သးလီၤဘျီဖီခိၣ်ဘၣ်. ထံကီၢ်ကိးဘ့ၣ်ဒဲးန့ၣ် အိၣ်ဖျဲၣ်ထီၣ်ဝဲလၢတၢ်သူၣ်ဟ့သးဟ့ဖီခိၣ်, ထံကီၢ်ကိးဘ့ၣ်ဒဲးန့ၣ် အိၣ်ဖျဲၣ်ထီၣ်ဝဲလၢတၢ်သွံၣ်အဖီ လၢပှဲၤဒီးတၢ်သွံၣ်လီၤမး တဲဒၣ်ဒီး ပှဲၤဒီးတၢ်သွံၣ် ပှဲၤဒီးတၢ်သူၣ်ဟ့သးဟ့ ပှဲၤဒီးတၢ်တသးလီၤဘျီဘၣ်ဖီခိၣ်လီၤ. ထံကီၢ်ကိးဘ့ၣ်ဒဲးန့ၣ် အိၣ်ဖျဲၣ်ထီၣ်ကန့ၣ်လီၤ. တဲဒၣ်ကတိၤလၢလၢမးနီၤ. အဃိန့ၣ် အံၣ်စရ့လးပျၢ်စါတဂ့ၤန့ၣ် ကဘၣ်အိၣ်ဖျဲၣ်ထီၣ်ဝဲယဲန့ၣ်လီၤ. ကအိၣ်ဖျဲၣ်ထီၣ်ဝဲလၢကပှဲၤဒီးတၢ်အဲၣ်တၢ်ကွံ ခံခီယဲၢ်ခီတၢ်သးလီၤဘျီန့ၣ် ကဲသးတသ့ဘၣ်. နာ်က့ဒီးတုၤလၢအိၣ်ဖျဲၣ်ထီၣ်လံလီၤဒီး ကယီကယီကယီလီၤဒီး ခါဆူညါဒီးကဒိၣ်ထီၣ်ဝဲကယီကယီလီၤဒီး ဘၣ်သ့ၣ်သ့ၣ်ဒီးတၢ်ဘၣ် ခီမီန့ၣ် တၢ်မၤသကိးဒီးအံၣ်စရ့လးဒီး ခီမီန့ၣ် အဝဲန့ၣ်ကအါထီၣ်က့ၤဝဲခါဆူညါမး အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲ ကီၢ်ကိးဘ့ၣ်ဒဲးဒီးကဲသးယါန့ၣ်လီၤမးနီၤ.